နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ် တနံၤညါအံၤ ဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ သုးက့တၢဟီၣ်ကဝီၤအပူၤ တၢ်ဖီၣ်န့ၢ်ဝဲတရူးကၠါဖၠးဃုဂၤ လၢ KNU KNLA PC အပှၤဆှၢခီဖျိဝဲ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လၢမဟါတနံၤ ဖဲလါ December 15 သီ 2025 နံၣ်, တၢ်ကစီၣ်ခိၣ်တီန့ၣ်ဒုးကွဲးဝဲဒၣ် ပှၤလၢအဆှၢတၢ်န့ၣ်ဒီး မ့ၢ်ဝဲဒၣ်လၢ PC တကပၤ ဆှၢဝဲဒၣ်တရူးကၠါဖၠးဃုဂၤ တဲဝဲဒၣ်ကကန့ၣ်, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါအခိၣ်တီဖီလာ် တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ်သုးက့တၢဖၣ်အၣ်ကီၢ်ဆၣ်အပူၤ, ဖဲအပူၤကွံာ်နွံအခါ တၢ်ဖီၣ်န့ၢ်ဝဲတရူးကၠါဖၠး ပှၤမၤတၢ်ဖိဃုဂၤ လၢ KNU KNLA PC ဆှၢခီဖျိဝဲအံၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. အဝဲန့ၣ်ဒီးတၢ်ကဲထီၣ်သးန့ၣ် လၢသုးက့တၢတကပၤ တဲဝဲဒၣ်ဖီၣ်န့ၢ်ဝဲဒၣ် တရူးကၠါဖၠးန့ၣ်ဃုဂၤ, ဒီးပှၤသ့ၣ်တဖၣ်န့ၣ်ဒုး ခါခါအံၤန့ၣ်ဒုး ဒ်သိးဒီးပသ့ၣ်ညါအသိးလီၤ, သုးလီၢ်သုးကျဲ ဒီးပထံၣ်ဘၣ်လၢ ယဒိးန့ၢ်ဘၣ်တၢ်ကစီၣ် ပှၤလၢအတဲပၠးယၤတံၤသကိး ယိၤသုးအိၣ်တဂၤန့ၣ်ဒီး တဲယၤပှၤဟ့ၣ်ဝဲဒၣ် အလုၢ်အပှ့ၤဂ့ၤမးနၤဧၢ, လီၤဂာ်ဘၣ်ယၤလၢအယံၤကတၢၢ်န့ၣ် ဟးထီၣ်ဝဲဒၣ်လၢမဲဆီး လၢယိၤဒီးပယီၤကီၢ်ဆၢန့ၣ် က့ၤဆှၢအီၤမ့ၢ်တုၤလၢ Cambodia ကီၢ်ဆၢလၢပကိးလၢ တြးလၢန့ၣ် လၢအရၣ်ညၣ်ပထ့ လၢစးကဲၣ်လၢန့ၣ်တကပၤန့ၣ် လီၤဂာ်ဘၣ်ယၤဟ့ၣ်ဝဲဒၣ်လၢက့ယိၤန့ၣ် တဂၤန့ၣ်အီၤတုၤလၢနွံကလီၢ်ညါ ပှၤတဂၤ အဃိသတးဒီးန့ၣ် ငါပှၤကညီ ဂီၢ်မုၢ်ဂီၢ်ပၤလီၤ, အလုၢ်အပှ့ၤဟ့ၣ်ဝဲဒၣ်ဂ့ၤမး, အဃိန့ၣ်ဒၣ် နၤဂ့ၤယၤဂ့ၤပှၤနကနၣ်ဃီ, နလဲၤဆှၢမ့ၢ်တုၤတဘျီတဂၤန့ၣ်ဘၣ်လံ ပှၤတဂၤ နအိၣ်ဘှံးဘၣ်ဒီနံၣ် နလိၣ်ဖံးလိၣ်မၤတၢ်လၢၤဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢပထံပကီၢ်တကပၤသနာ်က့န့ၣ် ကဟ့ၣ်ဝဲအလုၢ်အပှ့ၤဂ့ၤက့လီၤ. အဃိန့ၣ်ဒီး တၢ်လၢကျိၣ်စ့န့ၣ် တၢ်မ့ၢ်တဲလိၤတၢ်လ့ပစီဖးဒိၣ်တခါညါအံၤ ဟ့ၣ်ဝဲဒၣ်လုၢ်ပှ့ၤဂ့ၤဒုးပှၤဘၣ်သးမၤဒၣ်ဃီ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတလါအံၤ လါ December 6 သီအနံၤန့ၣ် တရူးကၠါဖၠး ပှၤမၤတၢ်ဖိလၢအအိၣ်ဟဲက့ၤလၢဒူပျၢ်ယၤကီၢ်ရ့ၣ်သုးက့ဃု ဒီးဖၣ်အၣ်ကီၢ်ရ့ၣ်သုးက့နွံဟီၣ်ကဝီၤပူၤတဖၣ် သုးက့တၢလီၢ်ကဝီၤ KNLA ဖီၣ်န့ၢ်ဝဲဃုဂၤ ဖဲနိၣ်မကွံကရူၢ် ထူတီၣ်သဝီပူၤ ဒီးပှၤသ့ၣ်တဖၣ်အံၤ ဘၣ်တၢ်ဆှၢခီဖျိ အဝဲသ့ၣ်လၢ KNU KNLA PC အပှၤယဲၢ်ဂၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ လၢအသ့ၣ်ညါထွဲတၢ်ဂ့ၢ်အံၤစံးဝဲန့ၣ်လီၤ. အဝဲန့ၣ်ဒီး တဲဝဲဒၣ်ပှၤဃုဂၤအံၤန့ၣ် အိၣ်ဟဲဝဲဒၣ်လၢသုးက့ဃုသုးက့နွံတကပၤလီၤ. မ့ၢ်လဲၤဒၣ်လၢန့ၣ်တကပၤန့ၣ်ဒုး အတၢ်တိာ်ပာ်ဒုးကအိၣ်တခါခါ, အဃိသတးဒီးန့ၣ်ဒီး ဘၣ်တၢ်ဖီၣ်အီၤချုး ကွဲးဝဲဒၣ်ဆူမဲာ်ညါ, အဝဲစံးဝဲလၢပှၤဖီၣ်န့ၢ်ကၠါဖၠးဖဲ KNLA သုးရ့ၣ်တၢဟီၣ်ကဝီၤ ထူတီၣ်တြဲၤန့ၢ်ဃုဂၤ, ပှၤနီၣ်ကါဖိန့ၣ် ယဲၢ်ဂၤ, ပှၤနီၣ်ကါ အဝံသးစူၤ ပှၤနီၣ်ဖိကါဖိ ပှၤနီၣ်ကါဖိဂၤသၢ ယဲၢ်ဂၤအံၤ အကဲဝဲ KNU KNLA PC အပှၤ, ဒီးပှၤနီၣ်ကါဖိအကျါပၣ်ဃုာ်လၢသုးခိၣ်ပတီၢ်ညါ ပသ့ဃုာ်အီၤ ပသ့ဃုာ်ဒီးအကါ ပှၤသ့ၣ်တဖၣ်အံၤအိၣ်ဟဲက့ၤ လီၤလၢသုးက့ဃု ဒီးသုးက့နွံတကပၤ, ဟဲဃီၤဝဲလၢ ဝူၣ်ကၠံကျဲတကပၤန့ၣ် ပှၤဆှၢကၠါဖၠးပှၤနီၣ်သိလ့ၣ်ဖိတဖၣ်န့ၣ် သီခါတီၤကလ့အပှၤပၣ်စ့ၢ်ကီးလီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒုး ယတတဲလၢအဂ့ၢ်အကျိၤအါဘၣ်, ခဲကီးဒီးကဘၣ်ဒိဒီးကညီဖိကဒဲကဒဲလီၤ မၤတဘၣ်ဘၣ်နီၤ. ကွဲးဝဲဒၣ်ဆူမဲာ်ညါ တကတီၢ်ခါခါအံၤ တရူးကၠါဖၠးဃုဂၤ ဒီး PC အပှၤ တီၤကလ့သီခါအပှၤ နီၣ်သိလ့ၣ်ဖိလၢတၢ်ဖီၣ်န့ၢ်ဝဲအံၤတဖၣ် တၢ်ပာ်ဃာ်အဝဲသ့ၣ်လၢတၢ်ဘံၣ်တၢ်ဘၢအလီၢ်, ဒီးဒ်န့ၣ်အသိး ပှၤသ့ၣ်တဖၣ်အံၤ ဃ့ရ့ထီၣ်အသးလၢစ့အိၣ်ဝဲဘၣ်ဆၣ် ဒ်တၢ်သိၣ်တၢ်သီအိၣ်အသိး တၢ်ကဆဲးဟံးထီၣ်ဖီၣ်ထီၣ်ဝဲဂ့ၢ်ဝီအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤဃီ အဝဲန့ၣ်စံးအါထီၣ်ဝဲဒၣ်န့ၣ်လီၤ. အခီပညီန့ၣ်ဒီး ဒ်သိးဒီးပှၤကပျၢ်ကွံာ်အဂီၢ်မး အဝဲ ကထိဝဲဒၣ်လၢကျိၣ်လၢစ့, ဘၣ်ဆၣ်နာ်က့န့ၣ်ဒီး တဲဝဲဒၣ်လၢ ပှၤတဟံးအတၢ်ဘၣ် ဒီးပှၤကဟံးအီၤဂ့ၢ်ဝီတၢ်မူးတၢ်ရၤန့ၣ်လီၤ. ဖၣ်အၣ်ကီၢ်ဆၣ်အပူၤ တၢ်ဖီၣ်န့ၢ်တရူးကၠါဖၠး ဖဲန့ၣ်ဝံၤတယံာ်တမီၢ် လၢကၠဲးထိးကီၢ်ဆၣ် KNLA သုးရ့ၣ်သၢဟီၣ်ကဝီၤအပူၤစ့ၢ်ကီး တၢ်ဖီၣ်န့ၢ်ကဒီးဝဲကၠါဖၠး အ computer လီတဲစိဖိ အိၣ်ဝဲအဖျၢၣ် 408 ညါ, ဒီးဘၣ်ဆၣ်တၢ်ဖီၣ်န့ၢ်တၢ်ဖိတၢ်လံၤဘျီဝဲအံၤ ကၠါဖၠးအကစၢ်တပာ်ဃုာ်ဝဲဘၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါအိၣ်ဖဲန့ၣ်တဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီး ယဆိကမိၣ်သးလၢကမၢပှၤဆှၢ ပူၤန့ၢ်ဆိ အ phone လၢအဝဲကသူဝဲဒၣ်လၢတၢ်လံၣ်အီၣ်လီအီသ့ၣ်တဖၣ်အံၤ ယဆိကမိၣ်သး အကစၢ်န့ၣ်ဒုး ပှၤတချုးဘၣ်. အဃိန့ၣ်ဒုး ပဟ့ၣ်ပလီၢ်လီၤပသးလီၤ ဒီပုၢ်ဒီဝဲၢ်သ့ၣ် ပှၤသ့ၣ်တဖၣ်အံၤန့ၣ် အကျိၣ်စ့အါမး, ခီဖျိလၢကျိၣ်စ့အဃိန့ၣ် ယတဲနၤ ပမ့ၢ်တဂၢၢ်ပမ့ၢ်တကျၢၤဘၣ်န့ၣ် လီၤတံၢ်လီၤ ပဖျုးလီၤ တဲညီလိၤလိၤ, ပကီၢ်သူလ့ၤလၢဟီၣ်ကဝီၤဖဲန့ၣ် မ့ၢ်အဲၣ်ကျိၣ်မ့ၢ်အဲၣ်စ့ အမဲာ်ချံမ့ၢ်ကဲၤ လၢကျိၣ်လၢစ့န့ၣ် ဖျုးလံ ယတဲနၤ, တဲညီလိၤလိၤလီၤ. ပှၤထီၣ်ဝ့ထီၣ်ဝီၤတနၤက့န့ၣ် နပှ့ၤနပှ့ၤနကျၢၤဂ့ၤဂ့ၤနဖျိးလဲၣ်. အဃိသတးဒီးန့ၣ် တၢ်တခါန့ၣ်ဒုးဘၣ်ပလီၢ်သးဒိၣ်ကတၢၢ်လီၤ. နတလိၣ်ကွၢ်ယံၤဘၣ် နကွၢ် Cambodia အကီၢ်န့ၣ် ကီၢ်ဒီတဘ့ၣ်ဘၣ်န့ၣ် ထီၣ်ဝဲဒၣ်တကျိၣ်တစ့န့ၣ်ဒံး အဃိသတးဒီးန့ၣ် နတလိၣ်တဲဘၣ်. အဃိသတးဒီးန့ၣ်ဒီး ဂ့ၤဒံး ခဲခါအံၤန့ၣ်ဒုးဂ့ၤဒံးမး လၢန့ၣ်တကပၤန့ၣ်ဒီး ပခိၣ်ပနၢ်သ့ၣ်တဖၣ်န့ၣ်ဒီး ဆၢထၢၣ်ဂၢၢ်ကျၢၤဒံး အဃိသတးဒီးန့ၣ်ဒီး ခါဆူညါဒီး ပဆၢမုၢ်လၢ်လၢအသုဝဲသ့ၣ်တဖၣ် ကဆၢထၢၣ်ဂၢၢ်ကျၢၤကကန့ၣ် ဆူမဲာ်ညါကွ့ၢ်ကွ့ၢ်မး. အဃိသတးဒီးန့ၣ်ဒီး ယဘၣ်ယိၣ်လၢမုၢ်တနံၤန့ၣ် ပှၤသ့ၣ်တဖၣ်န့ၣ် ဂီၤက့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 ဂဲၤဒီး တၢ်လၢကျိၣ်စ့န့ၣ် တၢ်တၢ်လ့ပစီလီၤမး ပှၤဘၣ်သးန့ၢ်ဝဲကိးဂၤဒဲးလီၤ. မုၢ်တနံၤဒီး ယဆိကမိၣ်သး တူၢ်မ့ၢ်တန့ၢ်ကီၢ်မ့ၢ်တကဲဘၣ် မ့ၢ်ဖျုးပထံၣ်ဒုးကမၣ်လၢကၠီ ကီၢ်သူလ့ၤဟးဂီၤလၢာ်လီၤ. အဝဲန့ၣ်ဒုးမၤလၢပှၤတဒူၣ်အံၤ ကွဲးဒီးဝဲဒၣ်ဆူမဲာ်ညါဘၣ်ဃးတၢ်ဂ့ၢ်အံၤ လီၢ်ကဝီၤပှၤဘၣ်မူဘၣ်ဒါ လၢအသ့ၣ်ညါထွဲတၢ်ဂ့ၢ်အံၤတဂၤစံးဝဲလၢ ပှၤဖီၣ်န့ၢ်တရူးကၠါဖၠး ဖဲဖၣ်အၣ်ဝံၤဘျီ လၢကၠဲးထိးကီၢ်ဆၣ် KNLA သုးရ့ၣ်သၢဟီၣ်ကဝီၤအပူၤန့ၣ် ပှၤမၤန့ၢ်ကၠါဖၠးအလီတဲစိ computer ကအိၣ်အဖျၢၣ် 350 ဘျဲၣ်ညါ တၢ်မၤအကစၢ်ဒုးပှၤတချုးန့ၢ်ဘၣ်, မ့မ့ၢ်ပှၤနီၢ်သိလ့ၣ်ဖိခီန့ၣ် အိၣ်ဒၣ်နီၢ်လ့ၣ်လိၤကါဖဲန့ၣ်လီၤ. အဂ့ၢ်စံးဝဲန့ၣ်လီၤ. လၢန့ၣ်အမဲာ်ညါ စးထီၣ်ဖဲ မၠၣ်ဝတံၤဝ့ၢ်ဃၢၤ KK Park ကၠါဖၠး တၢ်ဖံးတၢ်မၤလီၢ် ဒီးမ့ၢ်လၢပာ်ကၠါဖၠးတၢ်ဂ့ၢ်ကဲထီၣ်ဝံၤန့ၣ် တကီၢ်ခါခဲအံၤ ကၠဲးထိးအဝ့ၢ်, ဘံလ့ဝ့ၢ်, ဒီးသထူၣ်အဝ့ၢ်ပူၤ hotel တဖၣ်အပူၤန့ၣ် တရူးကၠါဖၠး ပှၤမၤတၢ်ဖိဟဲက့ၤနုာ်လီၤအိၣ်ဝဲအါအါဂီၢ်ဂီၢ် အဂ့ၢ်န့ၣ် ကမျၢၢ်လၢအအိၣ်ဝ့ၢ်အံၤအပူၤတဖၣ်စံးဝဲန့ၣ်လီၤ. ခီဖျိလၢ မ့ၢ်ဟဲဝဲဒၣ်လၢယိၤကီၢ်တကပၤန့ၣ်ဒီး တၢ်ပှၤကဖီၣ်ပှၤကဆှၢအသုဝဲမး, အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် ယဆိကမိၣ်သးလၢအီၣ်ဘၣ်ကျိၣ်အီၣ်ဘၣ်စ့ လၢတၢ်ဖံးတၢ်မၤဒ်အံၤအပူၤ အဃိန့ၣ်ဒီး အသုဝဲသ့ၣ်တဖၣ်တဘၣ်သးဟးဖးဒီးအတၢ်မၤတခါအံၤဘၣ်. တုၤမ့ၢ်လၢပှၤလဲၤဆဲးတရံးဆဲးတရူး ပှၤနီၢ်ဆံၣ်နီၢ်လဲၤအသုဝဲသ့ၣ်တဖၣ်န့ၣ်ဒီး ကတၢၢ်ထီၣ်မး, ကတၢၢ်ထီၣ်ယူၤဝဲဒၣ်ဒီး မ့မ့ၢ်ဒ်သိးဒီး ဖျၢဒ်သိးဒီးတၢ်ဒ်ဒီး ကယူၤဝ့ၢ်ယူၤဝီၤဝဲဒၣ် ဖဲန့ၣ်ဖဲန့ၣ်ဒီး တၢ်ခွဲးတၢ်ယာ်တၢ်ဆၢကတီၢ်မ့ၢ်အိၣ်ဒီး မ့ၢ်ထံၣ်ကတၢ်သ့ၣ်လၢအသီတခိၣ်ဒီး ကက့ၤကၠီၤလီၤအိၣ်ဖှိၣ်ကဒါက့ၤလီၤ. အဃိသတးဒီးအဝဲန့ၣ်ဒီး တၢ်မၤသးဒ်န့ၣ်မး, တုၤမ့ၢ်လၢအသုဝဲကတၢၢ်ထီၣ်လၢအံၤပာ်ဘျီက့ၤကဒါလၢန့ၣ်ပာ်ဒီး က့ၤအိၣ်က့ၤဆိးလၢ hotel လၢဝ့ၢ်လၢန့ၣ်တပၤန့ၣ် တဲဝဲဒၣ်ပှဲၤထးကလၤ, အဃိသတးဒီးန့ၣ်ဒီး မၤတဘၣ်ဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒ်န့ၣ်အသိး သုးက့တၢဟီၣ်ကဝီၤအပူၤအမဲာ်ညါ စးထီၣ်ဖဲန့ၣ်ဝံၤအလီၢ်ခံန့ၣ် လၢတနံၤဆါကီၢ်ဆၣ် ကညီတၢ်မုာ်တၢ်ခုၣ်ကီၢ်ကးကရၢ PC တၢ်ပၢဟီၣ်ကဝီၤသ့ၣ် တၢ်ပၢဟီၣ်ကဝီၤသ့ၣ်ကတံာ် BGF တၢ်ပၢဟီၣ်ကဝီၤ ဒီးဖၣ်အၣ်ဝ့ၢ်ဟီၣ်ကဝီၤအပူၤန့ၣ် တရူးကၠါဖၠး ပှၤမၤတၢ်ဖိနုာ်လီၤ အိၣ်ဆိးဝဲအါအါဂီၢ်ဂီၢ်အဂ့ၢ်န့ၣ် တၢ်ကစီၣ်ဟးထီၣ်အိၣ်ဝဲအသိး ကမျၢၢ်လၢအထံၣ်တၢ်ဒီးအမဲာ်တဖၣ်စံးဝဲအိၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် လၢပပှၤကလုာ်အကျါတနီၤန့ၣ်ဒုး လွဲၤလံ, လွဲၤလံဒီးတရူး လၢအတကဆှီဘၣ်သ့ၣ်တဖၣ်အံၤန့ၣ် အီၣ်ဘၣ်ဝဲဒၣ်အကျိၣ်စ့ဝံၤဘျီန့ၣ်ဒီး ကဲထီၣ်က့ၤတၢ်တမံၤဃီလံ, အိၣ်ဃူအိၣ်ဖိးလိာ်သး, ဆှၢထီၣ်ဆှၢလီၤလိာ်သး ကဟုကယာ်လိာ်သးလံ. ဘၣ်ဆၣ်နာ်က့ၤဒီး လၢအိၣ်တ့ၢ်ဂ့ၤတဒူၣ်ဒံး လၢပကီၢ်သူလ့ၤတကပၤ, ဒီးပဆၢမုၢ်လၢ်လၢကအိၣ်ဆၢထၢၣ်ဂၢၢ်ကျၢၤဒ်အံၤဆူမဲာ်ညါရုရု, မ့ၢ်တလၢကီၢ်သူလ့ၤမ့ၢ်ဖျုလီၤ ကမၣ်လီၤကၠီ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢပဟဲတဲဒုးသ့ၣ်ညါလီၤပသး, ပတဲဒီးပဘၣ်တဲနံၤတဲအ့ၣ်လိာ်သးကအံၤလီၤ, မၤတဘၣ်ဘၣ်. ဒီးတၢ် မုၢ်တနံၤ တၢ်လၢခါဆူညါန့ၣ်ဒ်ပတဲတသ့ဘၣ်မ့ၢ်နီၤ, ပတဲတသ့ဘၣ် တၢ်ခဲလၢာ်ခဲဆ့ဒီးဆီတလဲအသးသ့, ကွ့ၢ်ကွ့ၢ်လီၤ. အဃိန့ၣ်ဒီးတၢ်ကမၤသးဒီးပကီၢ်သူလ့ၤတဘ့ၣ်ခါဆူညါကကလဲၣ်န့ၣ်ဒ်ပတဲတသ့ဘၣ်. မ့မ့ၢ်ခါခါအံၤန့ၣ်ဒီး ပသးခုဒံး လၢအသုဝဲသ့ၣ်တဖၣ်န့ၣ်ဒီး အိၣ်ဆၢထၢၣ်ဂၢၢ်ကျၢၤဒံး လၢအတၢ်ဘျၢ အသနူသ့ၣ်တဖၣ်အဖီခိၣ်ဒံး, အဃိန့ၣ်ဒီးမ့ၢ်တၢ်သးခုလီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ KIC ကွဲးလီၤဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.